ကဲ ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, တနံၤညါဒီး ယကလဲၤဒိးအီၣ်ထိၣ်ထံၣ်နီၤ, ဘၣ်ဆၣ်ဒီးတၢ်ဃုတၢ်ဃါဒီး ဘၣ်ဃုအမျိုးမျိုးမး, ဃုဖဲယုၢ်တမျိုးဒီး ပကွၢ်ကဘျဲမးနီၤ, ဆိကမိၣ်ဒီးကလဲၤဒိးအီၣ်ထိၣ်ထံၣ်နံၤညါအံၤ, ယုၢ်ဒီးယလဲၤဝဲအဘျီအါလံ တၢ်မ့ၢ်သး ယလဲၤဘျီဒီဒူၣ်အံၤ ယကလဲၤဃုဝဲထိၣ်ထံၣ်နီၤ, ယကလဲၤဒိးဒီးကးလၢသ့ၣ်ခံန့ၣ်နီၤ, အိၣ်ခိးကွၢ်လၢယကလဲၤဒိးခဲကိးကမၤသးယလဲၣ်နီၤ. တမုၢ်တကိးသ့ၣ် အခါယဟဲတုၤလၢတၢ်လီၢ်တၢ်ကျဲလံနီၤ, အိၣ်ခိးကွၢ်လၢယဖိဒိၣ်ခွါဂၤအဒိးဝဲဒၣ်နီၤ, မၢလီၤယၤမ့ၢ်ယကကွၢ်နီၤ, အဒိးဝဲဖဲလဲၣ် အီၣ်ဖဲလီၤ. တမုၢ်တကိးသ့ၣ် မ့ၢ်ထံယၤသ့ၣ်ညါဘၣ်ယဲ, သူသူသူ သူသူသူ သူသူသူ, အခါအံၤ ဖုဖုယၤဒိဘိအံၤ သူသူသူန့ၣ် ဘၣ်ဒိးထိၣ်နီၤ လ့ၣ်န့ၣ်, တုၤလၢဝၢ်တဘိန့ၣ်နီၤ, လၢဝၢ်ကဲသးလံန့ၣ်, လ့ၣ်ထါန့ၣ်ဖျါကၠိဒီးဝၢ်န့ၣ်, ပမ့ၢ်ကန့ၣ် ကကွၢ်လၢအဝဲလ့ၣ်သ့ၣ်ခံဖးထီခါဒ်နီၤ, ပှၢ်တၢ်သ့ပှၢ်ကလါဝၢ်ပှၢ်ကလါလဲၤလဲၤလီၤတမုၢ်ဂီၤနီၤ, ဘၣ်ဆၣ်ဒီးအဝဲဒိးလၢန့ၣ်ထီမးအံၤ ထူၣ်ကိးကၠူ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 ဘၣ်န့ၣ်, ဟဲအီၣ်တၢ်သၣ်ယဲတၢ်ခါန့ၣ်နီၤ, ဟဲအီၣ်သ့ၣ်သၣ်, အံၤခါတမုၢ်တကိးဝဲပဒိးလ့ၣ်သ့ၣ်ဖးထီခံန့ၣ်နီၤ, တၢ်မ့ၢ်သးဖဲဒ်တဖျါဝဲယကက့ၤဒိပျးန့ၣ် လ့ၣ်ဝဲပာ်ဒ်နီၤ, သ့ၣ်ဖးထီလ့ၣ်ထါန့ၣ် လ့ၣ်န့ၣ်အဝဲကီၢ်လီၤနီၤ, လၢကၢ်န့ၣ်, ဟဲက့ၤတုၤလၢတၢ်ပျီတပ့ၢ်န့ၣ်နီၤ, ယအိၣ်ဖဲတၢ်ခီၣ်ထံးကဒိလၢထါန့ၣ်နီၤ, အံၤတမုၢ်တကိး ဘၣ်ထီၣ်ဒိးလ့ၣ်န့ၣ် ထီ, ကွၢ်ကွၢ်ကၠီဆူ လူၢ်ထါန့ၣ် လူၢ်ထါန့ၣ်, န့ၣ် အဖျါကၠိဒီးဝၢ်တဘိန့ၣ်, တၢ်တခါန့ၣ်လီၤ, တတဲလီၤ, ဘၣ်ထီၣ်အလီၢ်ကျဲဖဲန့ၣ် လ့ၣ်ပာ်ယၤမ့ၢ်ပျးထံလီၤနီၤ, တမုၢ်တကိးသ့ၣ် အကဘၣ်ထီၣ်ဝဲသ့ၣ်တခိၣ်န့ၣ်နီၤ, ထီၣ်သ့ၣ်လၢအကျါလ့ၣ်အကၠိန့ၣ် မ့ၢ်တတုၤလီၤဒံးဘၣ် အိၣ်လၢအကၠိန့ၣ် ဘၣ်ဂီၤဒီးအဝဲသ့ၣ်ဖးထီတကုာ်နီၤ, ကဲ, မ့မ့ၢ်ကန့ၣ် အိၣ်ခိးကွၢ်လၢ ယဟဲကွၢ်လ့ၣ်ဂီၤနီၤ. ကဲ တမုၢ်တကိးသ့ၣ်ဧၢ, မဟါန့ၣ်ယဟဲဒိးထိၣ်နီၤ, ယဒိးလီၤဝံၤဘျီ အခါအံၤယဟဲတုၤကဒါဒီး လၢတၢ်လီၢ်တၢ်ကျဲ ယကလဲၤထီၣ်ကွၢ်ကွၢ်ဒံးနီၤ, မ့ၢ်အဘၣ်တဘၣ်ဘၣ်နီၤ, တၢ်မ့ၢ်တၢ်ယဒိးလီၤခံခါမး, ကးခံဘ့ၣ်န့ၣ် ဒိးလၢတၢ်ဖီဖီန့ၣ် မ့ၢ်ကဘၣ်တဘၣ်ယဘၣ် ယကလဲၤကွၢ်ဒံး, အိၣ်ခိးကွၢ်လၢယလဲၤကွၢ်ဒံးနီၤ တမုၢ်တကိးနီၤ. မဟါတနံၤန့ၣ် တမုၢ်တကိး ယဒိပျးသုဘၣ်နီၤ, တၢ်လီၢ်တၢ်ကျဲနီၤ, ဖဲနၢ်ဟူ, ကိးနီၤ, ပှၤတဂၤသူၣ်ဒီးမိၢ်ဂ့ၤခိၣ်ခံခိၣ်ဘၣ်ဒီး မ့ၢ်သၣ်ဒုး, ကန့ၢ်ဘျုးဖျၢၣ်ယဲနီၤ, အသူၣ်ပျးလၢသဲးဖိတခိၣ်ခံခိၣ်မုၢ်တမုၢ်တကိးနီၤ, ကဲ တမုၢ်တကိးသ့ၣ်, ဟဲတုၤလၢတၢ်လီၢ်လံနီၤ. အဘါဘါဘါဘၣ်နီၤ, အဘါနီၤတမုၢ်တကိးနီၤ, အဘါဘါ, တၢ်မ့ၢ်သးယွ့ထီၣ်သ့ဘၣ်မး ယဖိဒိၣ်ခွါထီၣ်တၢ် ထီၣ်ကီၢ်လၢသ့ၣ်ခံန့ၣ်ဖးထီန့ၣ်နီၤ, တမုၢ်တကိးသ့ၣ် ယဝဲယထီၣ်တဘူၣ်မး ယမ့ၢ်ယဖိဒိၣ်ခွါထီၣ်နီၤ, ယဖိဒိၣ်ခွါအိၣ်ဖဲကျိၤလီၤဒီး ယမ့ၢ်ဝဲထီၣ်, ထီၣ်လံတမုၢ်တကိး အဖျါယူၤလၢသ့ၣ်လၢကျါန့ၣ် လၢသ့ၣ်ကၠိ တလၢဝဲသ့ၣ်ကၠိဒီးခဲကိးန့ၣ်, တမုၢ်တကိး ဘၣ်ဆၣ်အဝဲအိၣ်လၢသ့ၣ်လၢကျါအံၤ, ဒိကၠိတဖျါဘၣ်နီၤ, နကဘၣ်ထီၣ်တုၤလဲၣ်န့ၣ်လဲၣ်န့ၣ်, ဝဲဃိးလီၤကူနူကနူနဘူးန့ၣ်, ခဲကိးဟဲဒိဖျါသ့နီၤ, တမုၢ်တကိးသ့ၣ် အဘါဘါဘါလဲၣ်န့ၣ်, အဃိးကနူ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 နူန့ၣ်, န့ၣ်န့ၣ် အဃိးကနူကနူကနူနီၤ, ဘၣ်ဆၣ်ဒီး အဝဲထီၣ်ဝဲတတုၤက့ၤ အအိၣ်ဖဲသ့ၣ်ကၠိန့ၣ် အဝဲဂီၤထီၣ်က့ၤဝဲဖးထီနီၤ, အဝဲခီပျဲဝဲလၢအသီ ဝဲတဘိန့ၣ် အဲၣ်ဂ့ၤဝဲ, တမုၢ်တကိး တၢ်ထီယၤ မ့မ့ၢ်ယၤဒီး တပ့ၢ်ဝဲဒၣ်ယဲ မ့မ့ၢ်ယဖိဒိၣ်ခွါဝဲဒီး အီၣ်ဝဲ, အဝဲန့ၣ်လီၤပှၤ, လဲၤထီၣ်ဒိးမးလၢသ့ၣ်ဖးထီခံန့ၣ် ဂီၤထီၣ်ဝဲပှၤ တၢ်ကူၣ်အိၣ်န့ၣ် အထုးလီၤဝဲလံ ထုးလီၤဝဲလံ, ခိးကွၢ်လၢဟဲက့ၤခဲကိးနီၤ, အအိၣ်လၢသ့ၣ်လၢကျါန့ၣ် အဝဲထုးလီၤဝံၤဘျီဒီး အမါပျံၤထီၣ်ဘိပျံၤလီၤဘိထုးလီၤ အတၢ်အဖီၣ်န့ၢ်တဘ့ၣ်န့ၣ် မ့ၢ်ကိးသီနၢ်ဟူ, တၢ်မ့ၢ်ဒိကၠိတဖျါဘၣ်နီၤ, ကဲ တမုၢ်တကိးသ့ၣ် ဟဲက့ၤလီၤဖျါလံဘျီညါနီၤ, ဖျါလၢသ့ၣ်လၢကျါန့ၣ် အဖျါဝဲ, မ့ၢ်တမုာ်နီတမံၤ ဒူပျးတထံၣ်လီၤ. ဘျီညါဒုး ဟဲက့ၤလီၤဖျါလံ, ဟဲက့ၤလီၤဖျါလံ. မ့မ့ၢ်ယၤဒုး တအီၣ်ဒၣ်ယတအီၣ်ဘၣ် မ့ၢ်ယၤလီၤလံ. တမူတကိး တမူလံဝဲအံၤ ဟိဟိ အ့ဘၣ်ယၤ ဆၢယၤလၢ ကုပူၤန့ၣ် ကုပူၤန့ၣ် မၤယၤကဲဝဲကကးဘၢန့ၣ်ဆံးကၤလံ. န့ၣ်ပှဲၤဘ့ၣ်လဲၣ် ဖီန့ၣ် ခံဘ့ၣ်နီၤ ခံဘ့ၣ်နီၤ. အဝဲဘ့ၣ်သံနီၤ ဝဲသံနီတဘ့ၣ်ဘၣ်. အိၣ် ကက့ကက့ကက့ အိၣ်ဂ့ၤ တမူတကိး ယကးဘၢဒီးဝဲတၢ်တမံၤ ပှၤတမူတကိး အဝဲဒုး ဘၣ်ကးဘၢဒီးဆံးကၤနၤ ကးဘၢဝဲဒီးအကယုၢ်ဝဲမး. တဘျီညါန့ၣ် ထံဆါလံ တမူတကိး ပှၤဃ့ဃါဒီးစးတဘ့ၣ်ဒီး အယုၢ်ဝဲသံလီၤဘၣ်မး. ဝဲမၤလၢရီပၢၢ်ထဲဒီး မ့ၢ်ဝဲ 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 ထံဆါလံ ထံဆါလံ. ကဲ ပကလဲၤကွၢ်ခါဆူညါတခါလီၤနီၤ. ကဲ တမူတကိး ကက့ၤကွၢ်လ့န့ၣ်ခါဒ်လီၤ လ့ဆံးခါနီၤ. ဟဲတုၤကဒါလၢအလီၢ်လံ တမူတကိးဒ်နီၤ လၢယၤကျါနီၤ ဒီးဖဲတခါ မ့ၢ်အဘၣ်တဘၣ်ခဲကိးလဲၤကွၢ်နီၤ. ကဲ တမူတကိးသ့ၣ် ဘျီညါအံၤ ဟဲတုၤလံ. အဝဲဒုးထံဆါလီၤ တမ့ၢ်သ့ၣ်ထီလီၤဘၣ်. တမ့ၢ်သ့ၣ်ထီအခိၣ်ဃိန့ၣ် အဘၣ်ဝဲထိၣ်အီၣ်တၢ်ဖီကျါန့ၣ်နီၤအံၤ တဘ့ၣ် ခံဘ့ၣ်လၢထး ကပီၤဝဲနၤ ဒုးဝဲဒၣ်တၢ်ဖီဖီမ့ၢ်အဲၣ်ပီၤဒိၣ်ဒိၣ် ယဃၣ်ထီၣ်ဝဲယိယိယိဒ် မုၢ်ကီၢ်နီၤ ခံဘ့ၣ် ယဘ့ၣ်ယ မၤဟိယဖီၣ်တုၤနၤတဂၤ သံလံကန့ၣ် အသံလံတဘ့ၣ် ဝ့ၢ် မ့ၢ်သံလံယၤ သံလံတဘ့ၣ် ယဘ့ၣ်တမူဒံး ယဘ့ၣ်တမူဒံး တမူကီၢ်အံၤန့ၣ် ဃိဒံးယၤ တကဲတကဲတကဲ အဝဲန့ၢ်ခံဘ့ၣ်နီၤ တၢ်ခါလၢမုၢ်ကီၢ်ခါ န့ၢ်ခံဘ့ၣ်ယဲ ကဲယဃ့လီၤဆိဒံး ကဲ တမူတကိးသ့ၣ်ဧၢ အံၤဘ့ၣ်တမူလံနီၤ အံၤဘ့ၣ်သံလံနီၤ ပှၤဘၣ်ဃ့လီၤအိၣ်မးတနၣ်ရံၣ်အိၣ်န့ၣ် ပှၤမၤတက့ၤလီၤ ဘံဘူဖးဒိၣ်ညါ နကွၢ်လၢကီၢ်လီၤဝဲန့ၣ်န့ၣ် နကွၢ်လၢဝဲ ဆဲးလီၤဝဲယန့ၣ်ဘျီန့ၣ် အဝဲယဟဲဘၣ်တဂီၤန့ၣ် ပှၤဘံဘူမၤတက့ၤလီၤ ဘံဘူကၢၢ်သၢ နထံၣ်လၢမဲာ်သၣ်အံၤ အံၤဘ့ၣ်တမူလံနီၤ တမူလၢပီတမူလၢဒီး ယမၤဟူးမၤဂဲၤကဒံနၤ ကၠီယၤအ့ၣ်ယၤချုးဘျၢထံၣ်ညါ မ့ၢ်လီၤနီၤ တမူတကိးသ့ၣ်ဧၢ ယမိၢ်ယကမၤကတၢၢ် video မိၢ်လီၤနီၤ အအံၤတဘ့ၣ်နီၤ အတမူဒံး လၢဘ့ၣ်သံလံနီၤ လၢဘ့ၣ်သံလံနီၤ ဘၣ်ဆၣ်ဒီးန့ၢ်လွံၢ်ဘ့ၣ်လီၤ အအံၤခါအိၣ်လၢကုပူၤနီၤ လၢကုပူၤနကိးကျဲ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  ဘၣ်ယဘၣ်ဘ့ၣ်ဒီးဆ့လဲၤကၠီမ့မ့ၢ်ဒီးဝဲကယူၤထီၣ်မးနီၤ ဘၣ်ဆၣ်ဒီး ယတဖီဂုာ်တမူတကိးလၢၤဘၣ်ဘၣ်လဲၣ် အခီဖျိလၢအဝဲတၢ်တခါ ယကက့ၤကၠီယမိၢ်သးပှၢ်လၢဒဲးန့ၣ်နီၤ က့ၤတုၤလၢဒဲးဘျီန့ၣ် မ့ၢ်ကကၢ်လီၤဝဲ မ့ၢ်ကဖီဝဲကွၢ်လၢအဝဲန့ၣ်လီၤနီၤ ဘၣ် ယက့ၤ ယဆိကမိၣ်ယကမၤကတၢၢ် video မိၢ်လီၤနီၤ လၢခံဒီးအိၣ်ဒံး တၢ်မ့ၢ်သးပဒိးထီဘိလီၤမး ပဒိးထီဘိလီၤန့ၣ် လၢခံဒီးယကဟဲကွၢ်ဒီး ဒီးယကဒိပျးတမူတကိးလီၤနီၤ မ့မ့ၢ်ကဒီးတမူတကိးလၢအဝဲ တမူတကိးလၢအကွၢ် ကွၢ်စၢၤအဝဲပတၢ်အိၣ်မူ တမူတကိးလၢဃ့ၢ်ဂံၢ်ဘါဝဲ ပ ช่อง YouTube ပတမူတကိးလၢအဝဲကွၢ်ပ clip video ဒီး တဖၣ်မ့ၢ်န့ၣ်ဒီးအဝဲ စံးဘျုးစံးဖှိၣ်သုဒိၣ်မးလီၤနီၤ ဒီးကစၢ်ယွၤကဆိၣ်ဂ့ၤသု ခိၣ်ကစၢ်ကလီကဆိၣ်ဂ့ၤသု တမူတကိးခဲလၢာ်ဒီး FC ခဲလၢာ်ဒီးအဝဲ မၤသံအီၣ်အိၣ်ဆူၣ်ချ့လၢကိးဂၤဒဲး.